Hello, hello, welcome. တနံၤအဝဲ Memorial Day မး လီၤဆီဒၣ်တၢ်အိၣ်ဖှိၣ်ပအိၣ်ဒီးတၢ်ဃုဝဲဒၣ်စ့ပၢၢ်ကီးမး လီၤဆီဒၣ်တၢ်တနံၤညါအံၤမ့ၢ်ဝဲဒၣ်အမဲရကၤတၢ်သဘျ့မုၢ်နံၤ Memorial Day မး အံၤနီၤ သမူသကိး မွဲဖါတံၢ်ဟဲဟ့ၣ်ဂံၢ်ဟ့ၣ်ဘါပှၤလၢတၢ်ဆါတၢ်ပှ့ၤမး သရၣ်မုၣ်ဖီ ယွၤဆိၣ်ဂ့ၤနၤ မး သရၣ်မုၣ်သ့ၣ်တဖၣ်အံၤမး အဝဲသ့ၣ်ဆါတၢ်နီၤ အဝဲ ပှၤလၢအဲၣ်ယွၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်မး ပှၤမ့ၢ်တ busy လၢယဘၣ်မ့ၢ်နသိၣ်လီၤကဲ လၢသရၣ်မုၣ်ကၠၣ်ဖီအံၤ သရၣ်မုၣ် ကၠ့ကၠ့ဖိ အဝဲသ့ၣ်ဆါဝဲဒၣ်မနုၤလဲၣ်နီၤ ဆါဝဲဒၣ်စိမတၤဝံၣ်မး ကၠီပယီၤဟဲကီး စိမတၤ စိမတၤ အဝဲခါန့ၣ် ကိးဝဲယလၢတၢ်ကရၢဝဲ အဝဲန့ၣ် မိၢ်ပလီမး အဝဲပှၤဖိသၣ်ကဲကတၢၢ်တခါဝဲန့ၣ် ကိးဝဲမ့ၢ်ယလၢနီၢ်လိတၢ်ခါဝဲ ယိၤမုၢ်မၢလံနီၤ ပသမူသကိးဟဲဟ့ၣ်ဂံၢ်ဟ့ၣ်ဘါပှၤမး သဲးထီၣ်လံ ဟဲဟ့ၣ်ဂံၢ်ဟ့ၣ်ဘါပှၤ အဝဲပမၤပဃုဖၢ ပမၤအါထီၣ်စ့မၤဘူၣ် ပှၤလၢသူၣ်အိၣ်သးအိၣ်ဟဲပှ့ၤအီၤ သကိးတၢ်အီၤလၢအံၤ ဝံၣ်မး ဝံၣ်မးနီၤ အိၣ်အါမး အဝဲန့ၣ် ဖးကဖီအံၤမး ဘဲမးနီၤ ဒုးပျးသ့ အိ ဘဲမး ဘဲမး ဟ့ၣ်ဂံၢ်ဟ့ၣ်ဘါနီၤ ဟ့ၣ်ဂံၢ်ဟ့ၣ်ဘါမး ပှၤဆါဖးကဖီကဲနီၤလဲၣ်အံၤမး သရၣ်မုၣ်ဖီဖီ ဟဲဟ့ၣ်ဂံၢ်ဟ့ၣ်ဘါမး တနံၤညါအံၤ ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်မး လၢပတၢ်အိၣ်ဖှိၣ် ပဃုဝဲဒၣ်ဆ့ပၢၢ်ကီး စ့ပၢၢ်ကီးမး သရၣ်မုၣ်ဖီဟဲဟ့ၣ်ဂံၢ်ဟ့ၣ်ဘါပှၤလဲၣ် အိ တဘၣ်ဒိးဝံၣ်မး လၢ်လၢ်ဆးဆးဝဲဒၣ် အဝဲခီဒ်န့ၣ် ကိးယလၢ စမိၤစွါနီၤ သရၣ်မုၣ်ယူၤန့ၢ်မူလၢနဆါစမိၤစွါ အဝဲခီဒ်ခီနီခီနီ ကိၣ်ဖးထီ ကိၣ်ဖးထီအံၤ ပှၤဆါဒီးခီလၢအံၤ ပှၤဆါဒီးကဲနီၤဝံၣ်မး မၤကူလၢန့ၣ် သရၣ်မုၣ်ဖီ မုၣ် လၢပှၤဟဲပှ့ၤအတၢ်အံၤ လၢသရၣ်မုၣ် မူပဲၣ် God bless you ဝံၣ်မး ဝံၣ်မး ကိၣ်ခီနီ ကိၣ်ခီနီအံၤမး လၢပှၤဆါတၢ်ဖိအံၤ သရၣ်မုၣ်ဒါ ပထီမုၣ်ဘ့ၣ်မး အံၤ အဝဲသ့ၣ်ဟဲဆါဒီး လၢနခီပှၤဂဲၤ ပှၤဂဲၤ volleyball မး အဝဲကွၢ်ဒၣ်က့ၤလၢ ဘီထူဂီၢ်ဒုတအိၣ်မးတနံၤညါအံၤန့ၣ် ပအိၣ်ဒၣ် ဘီပှီၢ်ဒီးဆ့လိမး လၢပပှၤဂဲၤလိာ်ကွဲအခိၣ်မး ပသရၣ်အဲၣ်နီၤ အဝဲ သရၣ်အဲၣ်သဲးထီၣ်တိၢ်အံၤ သမူသကိးဟဲဟ့ၣ်ဂံၢ်ဟ့ၣ်ဘါပှၤမးလၢတနံၤညါအံၤန့ၣ် မး ယွၤဆိၣ်ဂ့ၤသရၣ် ပှၤယသရၣ် ယဲၢ်ပျဲ ဟဲဟ့ၣ်ဂံၢ်ဟ့ၣ်ဘါပှၤ ဒီဒူၣ်လၢအံၤ ဟ့ၣ်ဂံၢ်ဟ့ၣ်ဘါသကိး ကစၢ်ယွၤလၤကပီၤအဂီၢ် လၢသမူသကိးဟဲ Hello အဝဲမး မး ပကွၢ်ဒၣ်က့ၤပဟဲအိၣ်ဖဲအံၤဒီး ကစၢ်ယွၤဆိၣ်ဂ့ၤဆိၣ်ဝါပှၤလီၤ. လၢယွၤတၢ်သးခုကစီၣ်တၢ်ဖံးတၢ်မၤပူၤပမၤသကိးဘၣ်နီၤ အဝဲမ့ၢ်တၢ်သးခုလီၤ. အံၤမိၢ်သ့ၣ်တဖၣ်န့ၣ် ဟ့ၣ်လီၤသးလၢ တၢ်ဆါတၢ်ပှ့ၤမး အဝဲပစးဒီးသီသီလီၤမး ဘျီဒီး အဝဲပှၤတဟဲအါဒံးဘၣ်မး ဆူမဲာ်ညါဒီး ပှၤကဟဲပှ့ၤအတၢ်လီၤ. အဝဲခီန့ၣ်ဘၣ်ထွဲလၢပှၤဂ့ၤလကွဲခိၣ်ဖးမး, ထံမိၢ်ပှၢ်ခရံာ်, ထံမိၢ်ပှၢ်ကညီဘျ့ထံခရံာ်ဖိတၢ်အိၣ်ဖှိၣ်မး, ဂ့ၤမး ခိၣ်ဖးခိၣ်ဖးဂ့ၤမး, ခဲခဲခဲ အဝဲန့ၣ်ခီ ဘၣ်ထွဲလၢသးစၢ် ယကဲလဲၤသးမး သရၣ်မံၤညူညူလဲၣ်န့ၣ် အဝဲဆါယကဲလဲၤသး လၢပှၤပှ့ၤအီၤတၢ်ဖိအံၤ Brina ယွၤဆိၣ်ဂ့ၤမး, အဝဲယကဲလဲၤသးန့ၣ် အါတက့ၢ် ပှၤဖိသၣ်ကၠဲးမး လဲၤသရၣ်မုၣ်ဖီလံၤဟဲဟ့ၣ်ဂံၢ်ဟ့ၣ်ဘါပှၤ, ဝံၤဒီး ဆါစူၤပှၤတၢ်ကဲနီၤ, အလီၤတံၢ်လီၤ, အံၤမး, ယွၤဆိၣ်ဂ့ၤသရၣ်ဒိၣ်, အိၣ်ဆူၣ်အိၣ်ချ့, အခါ, အဝံၤလၢအဆၢဂၤ, အဆၢဒိၣ်ထံၣ်အီၤတဘဲ, နီၢ်ဘဲဘၣ်နီၤ, တမူသကိးဟဲလီၤဒီဒူၣ်အံၤ, မ့ၢ်တနံၤန့ၣ်, တနံၤညါအံၤန့ၣ် ကလၢ 9 နၣ်ရံၣ်မး, 9 နၣ်ရံၣ်တုၤလီၤလၢခဲမဟါ 4 နၣ်ရံၣ် ဒီနံၤညါလီၤမး, ပှၤယသဲးထီၣ်လၢမး အဝဲ ဘၣ်ထွဲလၢ တၢ်ကဆှဲကဆှီမူဒါခိၣ်မး တၢ်ကဆှဲကဆှီမူဒါခိၣ်မး ဝံၤခါန့ၣ် သရၣ်မုၣ်ဖီဒ့မး, ကွၢ်ယလၢ, ကိးခီနီဘဲမး, သမူသကိးဟဲအီၣ်ဒၣ်လဲၣ်အံၤမး, ဟဲအီၣ်သကိး, ဟဲအီၣ်သကိးခီနီလံ, ဘဲမး ဘဲမး, မနုၤဝဲကရၢကလီၤ, နွဲၣ်ကၠီပၤတ့ၢ်မး, အံၤနီတနံၤညါအံၤန့ၣ် ဒီတနံၤညါလီၤ, ဟဲဟ့ၣ်ဂံၢ်ဟ့ၣ်ဘါပှၤမးအံၤ အဝဲပတၢ်အိၣ်ဖှိၣ်မၤဝဲဒၣ် တၢ်ဆါတၢ်ပှ့ၤမး တနံၤညါအဝဲ Memorial Day မး, အဝဲအိၣ်ခံတီၤမး လၢန့ၣ်တတီၤ ဒီးလဲၤတတီၤ လဲၤတတီၤဂၤန့ၣ် ဆါဝဲဒၣ် ကိတယီၤ ဝဲကၠါ စဲးကျိး လၢပှၤလၢဟဲဟ့ၣ်ဂံၢ်ဟ့ၣ်ဘါပှၤမး, ဝဲဖံ ယွၤဆိၣ်ဂ့ၤနၤ, Hello ကဲမ့ၢ် ဟဲဟ့ၣ်ဂံၢ်ဟ့ၣ်ဘါပှၤနီၤ, ပှ့ၤကၠါဝ့ၢ်မးအံၤ ပှၤလၢတဟဲဘၣ်ဒ်ဆူမး, ဒ်မ့ၢ်အလဲၤဟဲဟ့ၣ်ဂံၢ်ဘါပှၤနီၤ, လၢသရၣ်မုၣ်ဝါ ယွၤဆိၣ်ဂ့ၤနၤ, တၢ်အီၣ်ဝ့ၢ်မးအံၤ စဲးကျိးပှၤဟဲပှ့ၤဒီဒူၣ်ဝဲ လၢအံၤန့ၣ် ထံမး လၢကွ့ကၠါကွ့ကၠါ သရၣ်မုၣ်ခ့မၤသပှၢ်လီၤ, အိၣ်ဘှံးအိၣ်သါချၢဘၣ်မး, ကွ့ကၠါကွ့ကၠါ, ကွ့ကၠါတခါဝဲဒၣ်, ဝ့ၢ်မၤလီၤအီၣ်လီၤအီၣ်, သရၣ်မုၣ်ကီၢ်လၢအံၤ, သရၣ်မုၣ်ကီၢ်, ယွၤဆိၣ်ဂ့ၤနၤ, အဝဲကွ့ကၠါအဝ့ၢ်ကတၢၢ်န့ၣ် သရၣ်မုၣ်ကီၢ်အကွ့ကၠါလီၤ. လၢဆူနီၤ အံၤဟဲအဝဲဆါကွ့ကၠါအံၤ လၢသရၣ်မုၣ်ဒီးသရၣ်ဟဲဟ့ၣ်ဂံၢ်ဟ့ၣ်ဘါပှၤမး, ကီၢ်ဒံယီၤ ကီၢ်ဒံယီၤဝ့ၢ်မး, သရၣ်မုၣ်ချံ, ယွၤဆိၣ်ဂ့ၤနီၤ, အီၣ်အါနီၤ, အီၣ်အါအါ, ဟဲအါဘ့ၣ်ဟဲအါဘ့ၣ်နီၤ, ဟ့ၣ်ဂံၢ်ဟ့ၣ်ဘါနီၤ, ဟဲအီၣ်ကွ့ကၠါ ဟဲအီၣ်ကွ့ကၠါ ကီၢ်ဒံယီၤ လၢဘၣ်ခီဒီး အဝဲပှၤဆါတၢ်ထံတၢ်နိမး, သရၣ်မတၤမ့ၢ်အီၤ အီသးအီဝံၣ်မး ပှဲၤကၢ် ဘဲတံ ငဲက့ နံၤကီဒဲးနီၤ အပ့ၤဆိဒၣ်လၢ God bless you နီၤ ငဲက့ ဟဲဘါပှၤမး မၤစၢၤ မၤစၢၤ.